တၢ်ကစီၣ်လၢယအဲၣ်ဒိးဖးဖျါထီၣ်ခဲအံၤန့ၣ် ဘၣ်ဃးဒီး ခမရ 519 သုးပာ်ဖှိၣ်သုးကျိၤ လၢအဟဲဆှၢတၢ်အီၣ်ဆူ ရှါဒၢအကီၢ်ဆၣ်အပူၤ ဘၣ်တၢ်ခိးခးအီၤအဃိ အသုးသံဝဲဒၣ်အါဂီၢ်ဂီၢ်အကျါ ပာ်ဃုာ်ဒီးအသုးခိၣ်ခံဂၤဒီး တၢ်မၤန့ၢ်ဒုၣ်ဒါအကျိအခိၣ် 20 ဒီး ကျိချံပှာ်သၣ်တဖၣ် လါအီကူး 25 သီ 2023 နံၣ် လၢကရ့ၣ်နံၣ်ကီၢ်စဲၣ် ရှါဒၢကီၢ်ဆၣ်အပူၤန့ၣ် ခမရ 519 သုးပာ်ဖှိၣ်သုးကျိၤလၢ ဟဲဆှၢတၢ်အီၣ်တဖၣ် ဘၣ်တၢ်ခိးကးအီၤအဃိ အသုးသံဝဲဒၣ်အါဂီၢ်အကျါ ပာ်ဃုာ်ဒီးအသုးခိၣ်ခံဂၤဒီး တၢ်မၤန့ၢ်ဒုၣ်ဒါအကျိအခိၣ် 20 ဒီးကျိချံပှာ်သၣ်တဖၣ်အဂ့ၢ်န့ၣ် ကရ့ၣ်နံၣ် KA ဒုးယၤဂ့ၢ်ဝီမူဒါခိၣ်တဂၤ တဲဘၣ်ဝဲဒၣ်ဝ့ၢ်တကူၣ်ခ့သံအတၢ်ကစီၣ်န့ၣ်လီၤ. ဖဲလါအီကူး 23 သီနံၤ မုၢ်ဃံးလီၤအဆၢကတီၢ်န့ၣ် သုးမီၤစိရိၤအသုးကျိၤ ခမရ 519 လၢအအိၣ်ဟဲလီၤလၢ ယိၤဒိၣ်ကီၢ်စဲၣ်တဖၣ် ဖဲဟဲဆှၢတၢ်အီၣ်ဆူအသုးကလၢၤ 2888 ဒီး 3222 လၢအအိၣ်ဖဲရှါဒၢကီၢ်ဆၣ်အဆၢကတီၢ် ဘၣ်တၢ်ခိးခးအီၤလၢ KA ကရ့ၣ်နံၣ်သုးပာ်ဖှိၣ်တဖၣ်အဃိ မီၤစိရိၤအသုးတဖၣ်သံဝဲဒၣ်အါဂီၢ်ဂီၢ်ဒီး တၢ်မၤန့ၢ်အကျိအခိၣ် 20 ဒီးကျိချံပှာ်သၣ်တဖၣ်အဂ့ၢ်န့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ အိၣ်ဒီးတၢ်ပာ်ဖှိၣ်တၢ်အီၣ်တၢ်အီအလီၢ်တစိၢ်တလီၢ်တဖျၢၣ် ဒ်သိးကဆှၢန့ၢ်အပှၤသုးဖိလၢအိၣ်လၢတၢ်မဲာ်ညါတဖၣ်အဂီၢ်လီၤ. အပူၤကွံာ်လၢညါတဘျီစ့ၢ်ကီး ဒ်သိးအဝဲသ့ၣ်ဆှၢတၢ်အီၣ်ဆူအသုးတၢ်မဲာ်ညါ 3222 ဒီး 2888 တဖၣ်တန့ၢ်အဂီၢ် ပခိးခးအဝဲသ့ၣ်အဃိ အဝဲသ့ၣ်သံကအိၣ်ဝဲဒၣ်လၢလွံၢ်ဂၤဒီးယဲၢ်ဂၤ, ဒီးပမၤန့ၢ်စ့ၢ်ကီးတၢ်စုကဝဲၤတဖၣ်စ့ၢ်ကီးန့ၣ်လီၤ. အခဲအံၤအသီကဒီးတဘျီ မီၤစိရိၤအသုးကျိၤလၢအအိၣ်ဟဲလီၤလၢယိၤဒိၣ်ကီၢ်စဲၣ်အံၤ ဒ်သိးကဆှၢန့ၢ်ဝဲဒၣ် အသုးတၢ်အီၣ်လၢအိၣ်လၢတၢ်မဲာ်ညါတဖၣ်အဂီၢ် ပခိးခးကဒီးအီၤဝံၤ ပမၤန့ၢ်ဝဲဒၣ်အကျိအခိၣ် 20 ဘျဲၣ်အကျါ ပာ်ဃုာ်ဒီးကျိဖုၣ်တဖၣ်စ့ၢ်ကီးန့ၣ်လီၤ. ကျိလၢတၢ်မၤန့ၢ်အီၤခဲလၢာ်န့ၣ် အိၣ်ဝဲဒၣ်အခိၣ် 20 ဘျဲၣ်ဒီး ဒုၣ်ဒါသံပှဲၤဂၤလဲၣ်ဒုး ပမၤလီၤတံၢ်အီၤတန့ၢ်ဒံးဘၣ်အဂ့ၢ်န့ၣ် ကရ့ၣ်နံၣ် KA ဒုးယၤဂ့ၢ်ဝီအပှၤဘၣ်မူဘၣ်ဒါတဂၤ တဲဘၣ်ဝဲဒၣ်ခ့သံအတၢ်ကစီၣ်န့ၣ်လီၤ. ကျိလၢပမၤန့ၢ်အီၤတဖၣ်န့ၣ် မ့ၢ်ဝဲကျိဖိ 14 ခိၣ်, ငက့မံစဲးလးတခိၣ်, စံၣ်ပၠီကျိဖးဒိၣ်လွံၢ်ခိၣ်ဒီး ကျိချံပှာ်သၣ်တဖၣ်န့ၣ်လီၤ. မ့ၢ်လၢဒုၣ်ဒါမီၤစိရိၤအသုးတကပၤ သံဒီးဘၣ်ဒိအိၣ်အါဝဲအဃိ ဖဲဟါလီၤခီ 3 နၣ်ရံၣ်ဒီး 4 နၣ်ရံၣ်အဘၢၣ်စၢၤန့ၣ် ဒုၣ်ဒါအသုးကဘီယူၤတဖၣ် ဟဲခးလီၤစၢၤအပှၤအိၣ်ဝဲန့ၣ်လီၤ. သနာ်က့လၢကရ့ၣ်နံၣ် KA သုးပာ်ဖှိၣ်တကပၤဒုး တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်အဂ့ၢ်န့ၣ် ပသ့ၣ်ညါဘၣ်ဝဲန့ၣ်လီၤ. သုးမီၤစိရိၤအသုးကျိၤလၢတၢ်ဒုးကဲထီၣ်ဒီးပှၤန့ၣ် မ့ၢ်ဝဲဒၣ် ခမရ 519 ဒီး ခမရ 334 အသုးကျိၤလၢအအိၣ်လၢ ယိၤဒိၣ်ကီၢ်စဲၣ်တဖၣ်န့ၣ်လီၤ. သုးကျိၤတဖၣ်အံၤ ဒ်သိးကဟဲဆှၢန့ၢ်တၢ်အီၣ်လၢအသုးလၢအိၣ်လၢတၢ်မဲာ်ညါ ညၣ်မုာ်သုးကလၢၤအဂီၢ်န့ၣ်လီၤ. အဝဲသ့ၣ်စးထီၣ်ဟဲဆှၢတၢ်အီၣ်လၢအသုးလၢအိၣ်လၢတၢ်မဲာ်ညါတဖၣ်အဂီၢ်န့ၣ် စးထီၣ်လၢနံၣ်ခီၣ်ထံးန့ၣ်လံ. ဘၣ်ဆၣ်တုၤခဲအံၤတစု အဝဲသ့ၣ်ဆှၢဝဲတတုၤဒံးဘၣ် တၢ်အီၣ်တနီၤလၢအဝဲသ့ၣ်ဟဲဆှၢဝဲအကျါ ပာ်ဖှိၣ်ဃာ်ဝဲဒီး တၢ်အီၣ်လၢအဝဲသ့ၣ်ဟဲဆှၢဝဲအကျါ ပာ်ဖှိၣ်ဃာ်ဝဲလၢတၢ်လီၢ်အိၣ်စ့ၢ်ကီးတတီၤန့ၣ်လီၤ. မ့ၢ်လၢပခိးခးအဝဲသ့ၣ်အဃိ ဒုၣ်ဒါသုးကျိၤအံၤ သံဒီးဘၣ်ဒိအိၣ်အါဝဲပှဲၤဂၤလဲၣ်ဒုး ပတသ့ၣ်ညါလီၤတံၢ်ဘၣ်. မ့ၢ်လၢဒုၣ်ဒါသံဒီးဘၣ်ဒိအိၣ်အါဝဲအဃိ ကဘီယူၤဟဲခးလီၤတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပကရ့ၣ်နံၣ်သိၣ်ဒူတကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်. ညီနုၢ်တၢ်ဒုးမ့ၢ်ကဲထီၣ်န့ၣ် ဒုၣ်ဒါတကပၤကဟဲခးလီၤတၢ်ဒီးကဘီယူၤန့ၣ် မ့ၢ်လၢပသ့ၣ်ညါစၢၤလံအဃိန့ၣ်လီၤ. တၢ်ခးလိာ်သးကဲထီၣ်အလီၢ်န့ၣ်အိၣ်ဝဲဒၣ်ဖဲ BP 9 ဒီးမဲလိာ်ရိအဘၢၣ်စၢၤ အိၣ်လိၤမဲ အအိၣ်လိၤဖဲ မဲဟီၣ်စီၣ်မုၢ်နုာ်တကပၤအဂ့ၢ်န့ၣ် ကရ့ၣ်နံၣ် KA ဒုးယၤဂ့ၢ်ဝီ ပှၤဘၣ်မူဘၣ်ဒါတဂၤတဲဘၣ်ဝဲဒၣ် ဝ့ၢ်တကူၣ်ခ့သံတၢ်ကစီၣ်တနံၤန့ၣ်လီၤ.